လၢဟ့ၣ်ဒံးကဒီးပဝဲသ့ၣ်တဖၣ် တၢ်ခွဲးတၢ်ယာ် ဒီးပထံၣ်လိာ်ဘၣ်က့ၤကဒီးပသးလၢ တၢ်လုၢ်ဟံၣ်စီဆှံပူၤဒ်သိးအံၤအဃိန့ၣ် အလီၢ်ဝဲဒၣ်လၢပကဘၣ်စံးဘျုးကစၢ်ယွၤန့ၣ်လီၤ. ယနီၢ်ကစၢ်ဒၣ်ယဲစ့ၢ်ကီး ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးလၢယဟဲဆၢထၢၣ်ဘၣ်လၢတၢ်လီၢ်ဖဲအံၤ မ့ၢ်ပာ်ဒီးခဲအံၤန့ၣ် အိၣ်ဝဲဒၣ်ခံဘျီတဘျီလံ. မ့ၢ်ဒၣ်ကစၢ်ယွၤအဘျုးတၢ်ဆိၣ်ဂ့ၤ စံးဘျုးဘၣ်က့ၤကစၢ်ယွၤ, ဒီးယစံးဘျုးဘၣ်က့ၤစ့ၢ်ကီးဒ် မိၢ်ပၢ်သရၣ်သမါခိၣ်နၢ်သ့ၣ်တဖၣ်လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤအဃိန့ၣ်လီၤ. တဟါဆိန့ၣ် ပကဆၢဂ့ၤဆၢဝါလိာ်သကိးပသးဂီၤလၢအဂ့ၤကိးဂၤဒဲး. တၢ်ဘျုးဒိၣ်မးန့ၣ်လီၤ. ဘၣ်ဃးဒီးတၢ်အုၣ်သးန့ၣ် ပအုၣ်ပူၤမီၢ်ပသးဘၣ်ဆၣ်သနာ်က့ဒီး မ့ၢ်ဒၣ်လီၤလၢသီၣ်ပိၢ်လၢပတၢ်အိၣ်ဖှိၣ်ပူၤ ဒီးလၢသီၣ်မညီမ့ၢ်တဲတၢ်အုၣ်သးစိၤအါတက့ၢ် ပအုၣ်ဒၣ်ပသး 5 မံးနံးဖိ 2 မံးနံး 3 မံးနံး ဒ်သိးန့ၣ်လီၤပေါ့နော်. ဘၣ်ထွဲဒီးတၢ်အုၣ်သးလၢဒ်သိးအံၤန့ၣ် တအိၣ်ဘူးနီတဘျီဘၣ် လၢယတၢ်အိၣ်မူပူၤန့ၣ် မ့ၢ်ဒၣ်တဟါဆိကတၢၢ်လီၤ. ဒီးယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢ ဟ့ၣ်ဒံးယၤတၢ်ခွဲးတၢ်ယာ်လၢ ယကအုၣ်ဘၣ်ဒံးယသးလၢအပှၤဂီၢ်မုၢ်သ့ၣ်တဖၣ်အမဲာ်ညါဒ်သိးအံၤအဃိန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပမ့ၢ်ပာ်သူၣ်ပာ်သးမုၢ်ကၢၢ်လၢပကသးဝံၣ် စံးထီၣ်ပတြၢၤကစၢ်ယွၤအလံာ်သးဝံၣ်န့ၣ် ပကဆိကမိၣ်လီၤပေါ့နော်. အါတက့ၢ် မ့ၢ်အုၣ်မ့ၢ်သးစိၤမ့ၢ် သးဝံၣ်တၢ်သးဝံၣ်န့ၣ် အါတက့ၢ်ဘၣ်ထွဲဒီးတၢ်စံးဘျုး လၢကစၢ်ယွၤအတၢ်မၤဂ့ၤအဖီခိၣ် ဘၣ်ထွဲဒီးတၢ်စံးဘျုးလီၤ. ဘၣ်ဆၣ်သနာ်က့ဒီး မုၢ်ကၢၢ်လၢတၢ်သးဝံၣ်လၢယဃုထၢထီၣ်န့ၣ် ဘၣ်ဃးဒီးလၢပဝဲဒ်ပမ့ၢ်ပှၤကညီအသိးန့ၣ် ပတၢ်ကီတၢ်ခဲအိၣ်လီၤ. ဒီးပကဘၣ်တဲဘၣ်ဒၣ်ကစၢ်ယွၤလီၤပေါ့နော်. တဘျီတခီၣ်န့ၣ် ပတတဲကစၢ်ယွၤဖဲန့ၣ် ပတဲတၢ်လၢပှၤကညီအိၣ်လၢညါ ဒ်သိးန့ၣ်အိၣ်, ဒီးတုၤမ့ၢ်လၢ ပတၢ်မုၢ်လၢ်မုၢ်လၢာ်မးဒီးပက့ၤလၢကစၢ်ယွၤအိၣ်ဒ်သိးန့ၣ်န့ၣ်အိၣ်ပေါ့နော်. အဃိသတးန့ၣ် ဘၣ်ထွဲဒီးလၢယတၢ်အုၣ်သးလၢမုၢ်တဂီၤဒီးကတီၢ်နၣ်ရံၣ်ညါအံၤန့ၣ် ကစၢ်ယွၤတၢ်ဆိၣ်ဂ့ၤလၢယဖီခိၣ်သ့ၣ်တဖၣ်န့ၣ်အိၣ်အါမးပေါ့နော်. ဘၣ်ဆၣ်သနာ်က့ဒီးတၢ်လၢ ဒီးအလီၤလိၢ်လီၤလးပသ့ဒ်သိးလၢ ဘၣ်ထွဲဒီးလၢ တၢ်လၢသးသမူခီပၤဒ်သိးန့ၣ်ဒုးတအိၣ်ဘၣ်. ဘၣ်ဆၣ်သနာ်က့ဒီး လၢပတၢ်လဲၤခီဖျိအဖီခိၣ် ကစၢ်ယွၤတၢ်ဆိၣ်ဂ့ၤလၢဘၣ်ပှၤန့ၣ် မုၢ်တဂီၤဒီးကတီၢ်နၣ်ရံၣ်စ့ၢ်ကီး ယအဲၣ်ဒိးအုၣ်ယသးလၢ ပှၤဂီၢ်မုၢ်သ့ၣ်တဖၣ်အမဲာ်ညါစ့ၢ်ကီးန့ၣ်လီၤ. ဒီးယတၢ်ဂ့ၢ်လၢယပာ်လီၤအီၤလၢ ယတၢ်လဲၤခီဖျိအဖီခိၣ်န့ၣ် ဘၣ်ထွဲဝဲဒၣ် ဒီးလံာ်စီဆှံလၢဖံလံးပံးအဆၢဒိၣ် 4 အဆၢဖိ 6, လံာ်ဖံလံးပံးအဆၢဒိၣ် 4 အဆၢဖိ 6, ဒီးလံာ်ထါစံးထီၣ်ပတြၢၤ အယုၢ် 46 အဆၢဖိ 1, ဒီးပာ်လီၤတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် တဲဘၣ်ယ့ၣ်ၡူးတၢ်ကီအိၣ်ဒီးနၤ အဝဲကမၤစၢၤနၤ, တဲဘၣ်ယ့ၣ်ၡူးတၢ်ကီအိၣ်ဒီးနၤ အဝဲကမၤစၢၤနၤ. ယမ့ၢ်တဲယတၢ်လဲၤခီဖျိန့ၣ် ပကဘၣ်စးထီၣ်အီၤဒၣ်လၢပဆံးဆံးခါလီၤပေါ့နော်. လၢပဆံးဒုးတမ့ၢ်ပသံဒီးပဆံးဘၣ်, လၢဖဲန့ၣ်န့ၣ် ကဘၣ်ဒၣ်ယကအိၣ်ဒၣ်လွံၢ်တီၤဃၣ်ဃၣ်ဖိလီၤ. ဒီးဖဲန့ၣ်န့ၣ် ပဟံၣ်ဖိဃီဖိန့ၣ် ပလဲၤအိၣ်ဝဲဒၣ်လၢ သ့ၣ်စ့ယၤလၢ မိၢ်ပၠ့ၣ်နဲၣ်လၢနခီပၤ ပလဲၤအိၣ်လၢကစၢၢ်ခိၣ်ပေါ့နော်, ပလဲၤအိၣ်ကစၢၢ်ခိၣ်ဒီး ယပၢ်အဝဲလဲၤမၤတၢ်ဖဲန့ၣ် ဒီးပလဲၤအိၣ်ဟံၣ်ဖိဃီဖိဒီဒူၣ်လီၤ. ဒီးကဲအီၤပလဲၤအိၣ်ဝဲန့ၣ်တၢ်လီၢ်န့ၣ်မ့ၢ်ဝဲဒၣ် ထဲလီၤလၢပှၤတစူၢ်က့ၤနာ်က့ၤတၢ်လီၤ. အိၣ်ဒၣ်ထဲပှၤလၢ ပှၤတစူၢ်က့ၤနာ်က့ၤတၢ်ဖိအကျါ ဒီးဖဲန့ၣ်န့ၣ် ပလဲၤအိၣ်ဝဲန့ၣ် ပအိၣ်ဒၣ်လၢပှၢ်ပူၤလီၤ စီၤမညီတအိၣ်ကဆီဘၣ်, ဒဲအိၣ်ဒၣ်လၢနတဖျၢၣ်လံတဖျၢၣ်လီၤ. ဒီးဖဲန့ၣ်န့ၣ် ယမိၢ်ဒီးယဝဲၢ်ဒီးယပုၢ်သ့ၣ်တဖၣ်န့ၣ် အဝဲသ့ၣ် အဲၣ်ဒိးဟဲက့ၤဝဲဒၣ်ပေါ့နော်, တအဲၣ်ဒိးအိၣ်ဝဲဒၣ်လၢ ပှၢ်ပူၤန့ၣ်ဘၣ်, အဲၣ်ဒိးဟဲက့ၤဝဲဒၣ်. ဒီးဖဲန့ၣ်န့ၣ် လံအံၤယါန့ၣ် ဟဲက့ၤ ပအိၣ်လၢမဲာ်ညါခါန့ၣ် ပအိၣ်လၢသဝီန့ၣ် ပအိၣ်ဝဲဒၣ်လၢတၢ်ပျီပူၤ, ပတအိၣ်လၢသဝီပူၤဘၣ်, ပအိၣ်လၢတၢ်ပျီပူၤ ဒီးပဟဲက့ၤဘီဝဲဒၣ်ပဟံၣ်လၢ အဖံအဖုအဟံၣ်ကပၤလၢသဝီပူၤ ဒီးဖဲန့ၣ်န့ၣ် အမိၢ်န့ၣ်တဘၣ်ဘၣ်ယွၤဒံးဘၣ်, ဘီထီၣ်ဟံၣ်ဝံၤန့ၣ် တဘၣ်ဘၣ်ယွၤဒံးဘၣ်, ဒီးဖဲန့ၣ်န့ၣ် လဲၤဝဲဒၣ်လၢကစၢၢ်ခိၣ်လဲၤအိၣ်ဝဲ ဖဲန့ၣ်န့ၣ် အသးန့ၣ်အိၣ်ဒၣ်လၢအဲၣ်ဒိးဟဲက့ၤဝဲဒၣ်, ဒီးအဲၣ်ဒိးဟဲက့ၤဘါယွၤလၢ ဘီထီၣ်ဝဲဒၣ်ဟံၣ်ဝံၤအဃိသတးန့ၣ် အဲၣ်ဒိးဟဲက့ၤဘါယွၤ, ဒီးဖဲန့ၣ်န့ၣ် အဝဲ ဟဲက့ၤန့ၣ် ပလဲၤအိၣ်ဖဲန့ၣ်န့ၣ် အမိၢ်အံၤလၢ ဖဲန့ၣ်ပလဲၤအိၣ်ဖဲန့ၣ်န့ၣ် လီၤလၢပမုၢ်ဂၤလီၤ. ဘၣ်ဆၣ်သနာ်က့ အဝဲန့ၣ်ဝဲဒၣ် ပှၤတီသူဖိဒီးမ့ၢ်ဝဲဒၣ်ပှၤလၢအတစူၢ်က့ၤနာ်က့ၤတၢ်လီၤ. ဖဲန့ၣ်န့ၣ် ပသးဟဲက့ၤန့ၣ်တအဲၣ်ဝဲဘၣ်. ပသးဟဲက့ၤန့ၣ်တအဲၣ်ဘၣ်. ဖဲန့ၣ်န့ၣ် အမိၢ်န့ၣ် အဝဲတဲဝဲဒၣ်လၢ ပကက့ၤခူသူၣ်လီၤပေါ့နော်, ပတတဲဘၣ်အဝဲသ့ၣ်တၢ်နီတမံၤဘၣ်, ဒီးပကက့ၤခူသူၣ်လီၤ. ဖဲန့ၣ်န့ၣ် ယဲန့ၣ် ယတက့ၤဘၣ် ယအိၣ်တ့ၢ်ဒီးယပၢ်လၢ ပှၢ်ပူၤလီၤ, လၢကစၢၢ်ခိၣ်လီၤ. ဖဲန့ၣ်န့ၣ် ယမိၢ်န့ၣ်ဟဲက့ၤဝဲဒၣ်, ဒီးယဝဲၢ်ခွါ ဒီးယပုၢ် ဒီးယဒ့မုၣ်ပေါ့နော်, အဝဲသ့ၣ်ဟဲက့ၤဝဲဒၣ်ဘီန့ၣ် ဟဲက့ၤဝဲဒၣ်တုၤလၢဝီ ဘူးထီၣ်လၢဝီဖဲန့ၣ်ဘီဒ်န့ၣ် ပနၢ်ဟူဝဲဒၣ်တၢ်ကစီၣ်လၢအသိလ့ၣ်လီၤတကျၢၤပေါ့နော်. အဝဲသ့ၣ်အသိလ့ၣ်န့ၣ် ပာ်ကတီၤဝဲဒၣ်လၢ ကျဲကပၤလီၤ. ဘၣ်ဆၣ်သနာ်က့ဒီး သိလ့ၣ်လၢ ဆဲးဘ့ကါ လၢလီၢ်ခံတခိၣ်န့ၣ် ဟဲဝဲဒၣ်လၢအဆံးလီၤဘၣ်နီၤ. မ့ၢ်တဲလၢအ brake ပာ်ဝဲဒၣ် ပာ်ကတီၤဝဲတန့ၢ်ဘၣ်ဒီး ဘၣ်ဟဲဖဲန့ၣ်န့ၣ် ဟဲစံၣ်တဲာ်ဝဲဒၣ် သိလ့ၣ်လၢယမိၢ်ယဒိးဝဲဒၣ်တခိၣ်ဒီး ဖဲန့ၣ်န့ၣ် ကါသမါနာ်သက့လီၤ လၢထံၣ်စီၤစိဝဲဒ်သိးန့ၣ် အဆၢကတီၢ်တဘျီဃီန့ၣ် အဝဲဝးနုာ်လၢကါအူညါဘီန့ၣ် မီလီၤဝဲဒၣ်လၢထံကျိပူၤလီၤဘၣ်နီၤ. လၢမီလီၤဝဲထံကျိပူၤဒ်သိးန့ၣ် အဆၢကတီၢ်န့ၣ်ဒီး လၢအဝဲမီလီၤဝဲတၢ်ကဆူးန့ၣ် သ့ၣ်ဖးဒိၣ်ဝဲဒၣ်ခံခိၣ် မ့ၢ်လဲၤတိဘၣ်ဝဲသ့ၣ်န့ၣ်ဆိၣ် ဘၣ်သ့ၣ်သ့ၣ်မ့ၢ်ကသံခဲလၢာ်လီၤ. ဒီးတနံၤဃီန့ၣ်န့ၣ် ထံကျိပူၤစ့ၢ်ကီးန့ၣ် ထံန့ၣ်က့ၤလီၤတံၢ်ဝဲဒၣ်ဒီဝးကီး ဘၣ်ဆၣ်သနာ်က့ဒီး အကါနာ်သက့အခိၣ်န့ၣ်လီၤဘျၢ ဒီးလၢကါပူၤန့ၣ် ပှၤဘၣ်ဒိဘၣ်ထံးပသ့ၣ်အိၣ်ပီ ဒီးပှၤမုၣ်ကနီၤဖိလၢဟး ပှၤဟးကလုာ်ကလုာ်လီၤဘၣ်နီၤ. ဖဲန့ၣ်န့ၣ် ပှၤဘၣ်ဒိဘၣ်ထံးကိးဂၤဒဲးလီၤ. တနီၤဆိၣ်ဂ့ၤယူၢ်ထီၣ်က့ၤအစုအခီၣ်ဘၣ်တန့ၢ်လၢၤ တနီၤဆိၣ်ဂ့ၤ ဘၣ်ဒိပသ့ၣ်သူၣ်တီသးတဘၣ်လၢၤဘၣ်. ဒီးဖဲန့ၣ်န့ၣ် ကါစပဲယၤနာ်သက့သံတဂၤ ဒီးခယံစ့ၢ်ကီးန့ၣ် သံဝဲဒၣ်တဂၤ ဘၣ်ဆၣ်သနာ်က့ဒီး လၢဖဲန့ၣ်ပှၤခဲလၢာ်အကျါန့ၣ် ယမိၢ်ဒီးယဒီပုၢ်ဒီဝဲၢ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ပသ့ဘၣ်ဘၣ်နီၤ. အဝဲသ့ၣ်တဖၣ် တဘၣ်ဒိဘၣ်ထံးပသ့ဘၣ် မ့ၢ်တဲကမ့ၢ်လီၤတၢ် ဟးဘၣ်ဒိလီၤတစဲးတမှဲဖိလၢ ဘၣ်ဟးဆံးလီၤသးတစဲးတမှဲလီၤ. မ့မ့ၢ်လၢယဝဲၢ်ဒီးယပုၢ်ပိာ်ခွါသၢဂၤန့ၣ် အဝဲသ့ၣ်ဝဲဒၣ်လၢကါအခီၣ်မူဆိဒီး လၢကါလီၤန့ၣ်စ့ၢ်ဘျီန့ၣ် အဝဲသ့ၣ်လီၤတဲာ်တဘျီဃီလၢကါကျဲခိၣ်လီၤ. လီၤတဲာ်ကါကျဲခိၣ်န့ၣ်န့ၣ် ဆဲးဘ့ကါဖးဒိၣ်န့ၣ် မ့ၢ်ဟဲဆိၣ်ဂ့ၤကဘၣ်အီၤသၢဂၤလၢာ်လီၤ. ဘၣ်ဆၣ်သနာ်က့ဒီး တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအဘျုးလီၤဘၣ်နီၤ. ပပလၢၢ်ဘၣ်လၢတၢ်အံၤန့ၣ် မ့ၢ်ဒၣ်ကစၢ်ယွၤအဘျုးလီၤ. အဝဲသ့ၣ်တဖၣ်ဟဲက့ၤ က့ၤဝဲန့ၣ်တိာ်ပာ်ဝဲဒၣ်လၢ ကက့ၤဝဲဒၣ်လၢ ကက့ၤဘါယွၤ ကက့ၤဘူၣ်ထီၣ်ဘါယွၤအဃိသတးန့ၣ် နာ်စ့ၢ်ကီးလၢမ့ၢ်ဒၣ်ကစၢ်ယွၤအတၢ်ဆှၢအဝဲသ့ၣ်တဖၣ်လီၤ. ပမ့ၢ်ကွၢ်န့ၣ် တၢ်လီၤပျံၤလီၤဖုးပသ့ၣ်လီၤဘၣ်နီၤ. ကါဟဲပသ့ၣ်လၢနလီၢ်ခံဒီတခိၣ် ဒီး အဝဲသ့ၣ်တဖၣ်စ့ၢ်ကီးလီၤတဲာ်လၢထံကျိပူၤ ပှၤဘၣ်ဒိဘၣ်ထံးခဲလၢာ်လီၤ. အဝဲသ့ၣ်န့ၣ်တဘၣ်ဒိဘၣ်ထံးပသ့အါအါဂီၢ်ဂီၢ်ဘၣ်နီၤ. ဒီးလၢအဝဲသ့ၣ်တဘၣ်ဒိဘၣ်ထံး ဘၣ်ဆၣ်သနာ်က့ဒီး ပှၤဟဲကဲစဲးအံၤတဘျီဃီန့ၣ် အဝဲသ့ၣ်ဘၣ်တၢ်ကိးအီၤလၢညါကတၢၢ်လီၤဘၣ်နီၤ. ပှၤလၢအဘၣ်ဒိပသံဒီးပှၤလၢအသံတဆၢန့ၣ် ဘၣ်တၢ်ဟဲကိးက့ၤအီၤလၢလီၢ်ခံလီၤ. မ့မ့ၢ်အဝဲသ့ၣ်တဖၣ်န့ၣ် တၢ်က့ၤကိးအီၤလၢညါ ဒီးတၢ်လဲၤပျးအီၤလၢစ့ယိၣ်လၢညါလီၤ. တၢ်အံၤန့ၣ်မ့ၢ်ဒၣ်ကစၢ်ယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီးလီၤ. ဒ်လံာ်ထါစံးထီၣ်ပတြၢၤ 46 အဆၢဖိ 1 ပှၤလီၤ. ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်န့ၣ်လီၤ. ဒီးယအဲၣ်ဒိးတဲစ့ၢ်ကီးခံခါတခါန့ၣ် ဖဲန့ၣ်န့ၣ် ယဲယအိၣ်တ့ၢ်ဒီးယပၢ်လၢပှၢ်ပူၤလၢကစၢၢ်ခိၣ်စီၤ ပဘၣ်မၤပျီဝဲဒၣ် ကျီဝဲဒၣ်သ့ၣ် ဝၣ်သ့ၣ်တဖၣ်ဒီးဘၣ်မၤပျီဝဲဒၣ်တၢ်လီၢ် ဒီးဖဲန့ၣ်န့ၣ် မၤကၤဝဲဒၣ်မံတၢ်လါန့ၣ်အိၣ်လီၤဘၣ်နီၤ. ဘၣ်ဃးဒီးတလီၢ်တလီၢ်တၢ်လီၢ်တလီၢ်တလီၢ် ဒီးနမ့ၢ်ဒွဲၣ်ဒၣ်ဆိ မ့ၣ်အူသုတလဲၤကူအီၣ်တဂ့ၤ ဖဲန့ၣ်န့ၣ် မၤကၤဝဲဒၣ်မ့ၣ်အူကျိၤဘၣ် ဖဲန့ၣ်န့ၣ် မၤဝဲဒၣ်တဝံၤခဲလၢာ်ဒံးဘၣ်. ဘၣ်ဆၣ်သနာ်က့ဒီးအပၢ်ဝဲန့ၣ် အိၣ်တနံၤတနံၤန့ၣ် အဝဲ ဒွဲၣ်ဝဲဒၣ်မ့ၣ်အူတစဲးတစဲးတစဲးဘၣ်နီၤ. ဘၣ်ဆၣ်သနာ်က့ဒီးအနံၤတနံၤန့ၣ် တၢ်မၤအသးဒ်လဲၣ်ဒုးတသ့ၣ်ညါဘၣ်. အဝဲ လဲၤဒွဲၣ်ဝဲဒၣ် တၢ်ကပီၤတစဲးဘၣ်နီၤ. ဒွဲၣ်ဝဲဒၣ်လၢတၢ်ကပၤဖဲန့ၣ်တစဲးဘၣ်န့ၣ် မ့ၣ်အူန့ၣ်အီၣ်ထီၣ်ဒၣ်ဘၣ် ကူလီၤတၢ်ခဲလၢာ်ခဲဆ့ဘၣ် လၢပအိၣ်တၢ်လီၢ်န့ၣ်န့ၣ် မ့ၣ်အူအီၣ်က့ၤအီၤဒီတလီၢ်လီၤဘၣ်နီၤ. ဖဲန့ၣ်န့ၣ် ဖဲန့ၣ်ခါစ့ၢ် ယဆံးဒ်သိးအံၤတသ့ၣ်ညါတၢ်နီတမံၤဘၣ်. ဒီးယဲယအိၣ်ဒၣ်လၢ ဒဲပူၤန့ၣ်အိၣ်ဒၣ်ယၤတဂၤလီၤ. လၢပတၢ်လီၢ်န့ၣ်န့ၣ် မ့ၣ်အူအီၣ်ပာ်တရံးအီၤခဲလၢာ်လံဘၣ်နီၤ. တၢ်လီၢ်လၢဒီး နက ပိာ်လီၤခံဂၤစ့ၢ် နကမၤတံၢ်ပသံးမ့ၣ်အူထဲန့ၣ်န့ၣ် နမၤတံၢ်အီၤတညီဘၣ်ဘၣ်နီၤ. ဖဲန့ၣ်န့ၣ် ယပၢ်န့ၣ် အဝဲကိးဆူယၤ ပှၤတဲ လဲၤမၤ မ့ၣ်အူအကျဲဖဲန့ၣ် ပှၤသိးမ့ၣ်အူသုတလဲၤအီၣ်ဒၣ်လၢန့ၣ်ပၢ်တဂ့ၤ. ဒီးယဲနစဲလၢယဆံးအကျိာ်န့ၣ် ယကဘၣ်လဲၤလီၤဘၣ်နီၤ. ယလဲၤဒီးယမၤဖဲန့ၣ်န့ၣ် ယသးဝံၣ်န့ၣ် တဲကစၢ်မၤစၢၤ ကစၢ်မၤစၢၤက ပဖိသၣ်စ့ၢ် ပကဃ့တၢ်လၢကစၢ်ယွၤအိၣ်ဒ်သိး ပဃ့တၢ်ဒ်သိးအံၤန့ၣ်တဘၣ်ဘၣ်ဘၣ်နီၤ. ပသးဝံၣ်န့ၣ်အိၣ်လီၤ ကစၢ်မၤစၢၤ ကစၢ်မၤ ဒီးပပျံၤတၢ်ဆၢကတီၢ်ဝဲန့ၣ် ယသးန့ၣ်တပၢၢ်လၢၤဘၣ်ဘၣ်နီၤ. ဒီးယပျံၤတၢ်စ့ၢ် ယမၤတၢ်မၤမ့ၣ်အူကျဲလီၤ ယတီၢ်တၢ်မနုၤမးတဘၣ်ဘၣ် ဒီးယသးန့ၣ်ကတပၢၢ်ဘၣ်. ဘၣ်ဆၣ်ယသးဝံၣ်န့ၣ်အိၣ်လီၤ ကစၢ်မၤစၢၤ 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 ယတဲဒ်သိးန့ၣ်ဝံၤဘၣ်န့ၣ် အိၣ်တတီၤဖိဘၣ် ပှၤလၢအိၣ်ဝဲဒၣ်လၢပကပိာ်ကပၤသ့ၣ်တဖၣ်န့ၣ် အဝဲသ့ၣ်ပှၤကညီလီၤဘၣ်နီၤ. အဝဲသ့ၣ်ဟဲဒီးမၤပံာ်စၢၤက့ၤပှၤ ဒီးပမ့ၣ်အူန့ၣ်လီၤပံာ်က့ၤဝဲဒၣ်. ဘၣ်ဆၣ်သနာ်က့ ပမ့ၢ်ကွၢ်န့ၣ် တၢ်လီၢ်လၢပအိၣ်ဖဲန့ၣ်န့ၣ် မ့ၣ်အူအီၣ်က့ၤအီၤဒီတလီၢ်လီၤ. ဘၣ်ဆၣ်သနာ်က့ ပသးသမူဒုတပာ်ထွဲဘၣ်. တၢ်ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအဘျုးအတၢ်ဆိၣ်ဂ့ၤန့ၣ်လီၤ. ဒီးလၢ ပတၢ်လဲၤခီဖျိလၢပစံးတကတီၢ်လၢပလဲၤခီဖျိကွၢ်ဆၢၣ်မဲာ်ဘၣ်အီၤ ဒီးပပလၢၢ်ဘၣ်ကစၢ်ယွၤအဘျုးတၢ်ဆိၣ်ဂ့ၤဒ်န့ၣ် မ့ၢ်ဒၣ်ထဲန့ၣ်လီၤ. ဒီးလၢယဒိၣ်ဒီးတဆီဘၣ်တဆီ ဒီးယထီၣ်ကၠိ, ဒီးတုၤလၢယထီၣ်ဃိးတီၤဝံၤဒ်န့ၣ် ပကဘၣ်ဒိးစဲးဘၣ်နီၤ, ပကဘၣ်ဒိးစဲးဖဲန့ၣ် ပအိၣ်အခါန့ၣ် ဃိးတီၤန့ၣ်မ့ၢ်ဝဲဒၣ်အစိယၤစ့, တၢ်လၢအစိယၤစ့န့ၣ် အါတက့ၢ်မညီပျံၤအီၤလီၤဘၣ်နီၤ. ဖဲန့ၣ်န့ၣ် ယကဘၣ်ဒိးစဲးလါပၢ်စၢ်မ့ၢ်ဝဲန့ၣ် ယဖးလံာ်, ပကဘၣ်ဒိးဝဲဒၣ် လံာ်ပယီၤဒီးယဖးလံာ်ဝံၤ ယလဲၤဒိးဝံၤ, လီၢ်ခံတနံၤန့ၣ် ယကဘၣ်လဲၤဒိးဝဲဒၣ်စဲးလၢအမ့ၢ်ဝဲဒၣ်လံာ်ကလီၤဝါ, ဒီးတနၤဟီန့ၣ်န့ၣ် ယပာ်ဒီးလံာ်ဘၣ်နီၤ, အါတက့ၢ်ပဝဲပှၤကၠိဖိန့ၣ် ပသ့ၣ်ညါလီၤပသးကိးဂၤဒဲးလီၤဘၣ်နီၤ, ပမ့ၢ်ဖးလံာ်န့ၣ် ပထီၣ်ကးလံာ်လၢပမဲာ်ညါဒီး ပမၤဒီးခိၣ်တခၢၣ်ဖိလိၤလိၤ ပမၤဒီး ယဲန့ၣ်ယဖးလံာ်ယဖိသၣ်ခါန့ၣ် ယတမၤ ယတဖးဒီးမ့ၢ်စမးကက ယတဆ့ၣ်နီၤအိၣ်ခိၣ်လၢၤဘၣ် အါတက့ၢ်ယမံနီၤဖးလီၤလံာ်လီၤဘၣ်နီၤ, ဖဲန့ၣ်န့ၣ် ယပာ်ကးလံာ်လၢယမဲာ်ညါ, ဘၣ်ဒီးယပာ်လီၤဒီးခိၣ်တခၢၣ်တဖျၢၣ်ဝဲ ယမံနီၤ ဝဲယမံနီၤဝဲ ယမံဘၣ်ယသးမုၢ်ဝါဘၣ်သး ယတဖးဘၣ်လံာ်နီတဖျၢၣ်လၢၤဘၣ်ဘၣ်နီၤ, ဖဲန့ၣ် ယတဖးဘၣ်လံာ်နီတဖျၢၣ်ဘၣ် ယကဘၣ်လဲၤဒိးစဲးန့ၣ် ကလီၤဝါဒီးယတီၢ်တဘၣ်နီတဖျၢၣ် ဖဲန့ၣ်န့ၣ် ယဘၣ်မၤဒ်လဲၣ် ယမၤတဘၣ်ဘၣ် မုၢ်ဂၤန့ၣ်ဝါလံ တၢ်ဆၢကတီၢ်တအိၣ်လၢၤဘၣ် နကဖးလံာ်န့ၣ် တၢ်ဆၢကတီၢ်တအိၣ်လၢၤဘၣ်, ဘၣ်ဆၣ်သနာ်က့ဒီး ယဘါထုကဖၣ်ဘၣ်နီၤ, ယတၢ်အိၣ်မူပူၤ ယဘါထုကဖၣ်ဒီးယဟီၣ်အပူၤန့ၣ် အဆိကတၢၢ်န့ၣ်မ့ၢ်ဒၣ်တၢ်တဘျီန့ၣ်လီၤဘၣ်နီၤ, ယဘါယွၤန့ၣ် ယမဲာ်ထံနီၤကစၢ်လီၤဒၣ်ဝဲ ဝဲယတဲ ကစၢ်ယွၤဧၢဘၣ်နီၤ ခဲအံၤယကလဲၤဒိးစဲးလံာ်န့ၣ် ယတဖးဘၣ်နီတဖျၢၣ်ဒံးဘၣ်, ဘၣ်ဆၣ်သနာ်က့ဒီးယနာ်နၤလီၤဘၣ်နီၤ, ကတဲာ်ကတီၤန့ၢ်တၢ်ဆိၣ်ဂ့ၤလၢယဂီၢ် ယဘါယွၤဒ်သိးန့ၣ်ဝံၤဘၣ်န့ၣ် တဘျီခီ ပမ့ၢ်တဲန့ၣ် ကလီၤဂာ်မးဒ်သိးဒီးတမ့ၢ်တၢ်အနီၢ်ကီၢ်လီၤ. ဘၣ်ဆၣ်သနာ်က့ဒီး လၢယနာ်အပူၤန့ၣ်ဘၣ်နီၤ ယဘါယွၤဝံၤဒ်န့ၣ် ယနာ်အပူၤန့ၣ် မၤသးပှၤကတိၤတၢ်တဂၤဘၣ်နီၤ, ပှၤကတိၤတၢ်တဂၤန့ၣ် တဲဝဲဒၣ် ဖးဝဲဒၣ်လံာ်တခါအံၤဘၣ်နီၤ, ဖဲန့ၣ်ခါန့ၣ် ပဖးဘၣ်ဝဲဒၣ် ပကွဲးဘၣ်ဝဲဒၣ် essay ဖဲန့ၣ်ခါတမ့ၢ်လၢပကစၢ်ကွဲးဘၣ် မ့ၢ်ဒၣ်သရၣ်မုၣ်ဆၢကွဲးန့ၢ်ပှၤဒီးပှၤန့ၣ်အိၣ်ဒၣ် ပဖးဒီးပလဲၤဖံးတန့ၢ်စ့ၢ်လီၤဘၣ်နီၤ, ဖဲန့ၣ်န့ၣ် ယနာ်အပူၤန့ၣ်တဲဝဲဒၣ် ဖးဝဲဒၣ် essay တဘိအံၤဘၣ်နီၤ, essay တဘိန့ၣ်န့ၣ် တၢ်ဖံးနီၤတန့ၢ်ဘၣ်ဘၣ်နီၤ, တဲဝဲဒၣ်လၢ my best friends ဘၣ်နီၤ, တဲဒၣ်ဖးတခါန့ၣ် ယနာ်အပူၤန့ၣ် ယနၢ်ဟူရှဲရှဲလၢလဲလီၤဘၣ်နီၤ, ဖဲန့ၣ်န့ၣ် မ်ကဲ မၤသးသးပသးန့ၣ်တမ့ၢ် ယတဲမ့ၢ်ကမ့ၢ်လၢယဟးဆိကမိၣ်တၢ်လၢအသးဘၣ်နီၤ, မ်ယဖးတဝီခံဝီ ယတိၢ်နီၣ်ဘၣ်တစဲးဘၣ် ယတဲ ကမ့ၢ်ဒၣ်လၢ ယဟးဆိကမိၣ်တၢ်ဒီး ယနၢ်ဟူမစၢ်လၢအသးဘၣ် ဖဲန့ၣ်န့ၣ် ယလဲၤဘၣ်ဒ်န့ၣ် ပှၤပထီၣ်ကၠိဖဲန့ၣ်စိၤ မုၢ်ဃုနံၤန့ၣ် မုၢ်ဃုနံၤအိၣ်ဘှံးနံၤ အိၣ်ဘှံးနံၤန့ၣ် အါတက့ၢ်ပကၠိက့ၤထီၣ်ဘၣ်မ့ၢ်စီ ဘၣ်လၢအူဘိနံၤစိၤ အူဘိနံၤန့ၣ် ပပျၢ်လၢကၠိအခါ ဘၣ်အိၣ်ဘှံးနံၤ ပဘၣ်က့ၤထီၣ်ကၠိန့ၣ် ဘၣ်သရၣ်နစးကဲ အဝဲကိးပှၤအဆံးပိၣ်န့ၣ် အါတက့ၢ်ကိးပှၤလၢအိၣ်ဘှံးနံၤလီၤ. ဘၣ်ဆၣ်သနာ်က့ ပသကိးတဆၢန့ၣ် ပတလဲၤဘၣ်ဘၣ်နီၤ ကဲပအိၣ်ဘှံးနံၤ ပဘါယွၤစီ ပတလဲၤဘၣ် ဖဲန့ၣ်န့ၣ် သရၣ်န့ၣ် ပဒီသကိးဆၢန့ၣ် ပလဲၤပကဒိးစဲးဘၣ် ပလဲၤဘၣ်န့ၣ် သရၣ်န့ၣ် အဝဲကွၢ်ဘၣ်ဘၣ်နီၤ ကွၢ်ဘၣ်ဘၣ်ဒီး အဝဲကိးကဲဒၣ် အနီၢ်အဖိ အနီၢ်ပသကိးလၢပယီၤဆၢလၢအတၢ်လဲၤထီၣ်ဝဲဒၣ်အဆံးပိၣ်လၢအအိၣ်ဆၢဘၣ် သိၣ်လိပသ့ဒၣ်ကလီၤဝါ တနံၤညါအံၤန့ၣ် မ့ၢ်ကသံကွၢ်တၢ်မနုၤတၢ်မနုၤန့ၣ် တဲပျးပတဲခဲလၢာ်ကစ့ ပဝဲပပှၤကညီဆၢပိၣ်လၢတၢ်လီၢ်ခံတကိးပှၤ ပှၤလၢပတလဲၤအီၤ ပကွၢ်စိစိဒၣ်ဒ်န့ၣ်လီၤဘၣ်နီၤ ဘၣ်ဒီး လၢအဝဲတဲဝဲဒ်သိးန့ၣ်ဝံၤဘၣ်အိၣ် ဘၣ်ဒီးယၤန့ၣ် ယတဲမ့ၢ်ယသကိးဆၢမၤသးလၢ ယသးဝဲန့ၣ်မၤသး တၢ်ကတိၤတၢ်ဒီးယၤဒ်စ့ၢ်ဘၣ်နီၤ ယတဲဘၣ်ဆၣ်သနာ်က့ဒီး ယကစၢ်တနာ်နံၣ်လီၤယသးအီၤဒီးပှၤဂၤစ့ၢ်ကီး ယတတဲဆူၣ်အီၤလၢကနၣ်ဝဲဒ်သိးန့ၣ်ဘၣ်ဘၣ်နီၤ ဖဲန့ၣ်န့ၣ် ပလဲၤဝဲနုာ်လၢတၢ်ဒိးစဲးအခါဘၣ်န့ၣ် သရၣ်တဲတ့ၢ်က့ၤဝဲဒၣ် essay လၢကပာ်ဝဲအံၤဝဲအံၤန့ၣ် တဟဲပာ်နီတဘိဘၣ်ဘၣ်နီၤ လၢယနၢ်ဟူလၢယနၢ်ပူၤတခါဃီန့ၣ်န့ၣ် ယလဲၤကွၢ်လီၤတဘျီဃီန့ၣ် ယထံၣ်တဘျီဃီလီၤဘၣ်နီၤ အဖဲန့ၣ်န့ၣ် ယတဲအီၤ အအံၤန့ၣ်မ့ၢ်ဒၣ် ကစၢ်ယွၤမၤလၢပှဲၤယတၢ်ထုကဖၣ်လီၤဘၣ်နီၤ လၢယဘါထုကဖၣ်အခါန့ၣ် ယတဲကစၢ်ယွၤဧၢ နမ့ၢ်ဒိကနၣ်ယတၢ်ထုကဖၣ်ဒီး တၢ်ဒိးစဲးတဘျီညါအံၤ ယမ့ၢ်စံးဆၢဘၣ်အဂ့ၤကတၢၢ်န့ၣ် ယကအုၣ်ယသးလၢ နပှၤဂီၢ်မုၢ်အမဲာ်ညါဘၣ်နီၤ ယတဲဒ်သိးန့ၣ်ဝံၤဒီး ယဒိးန့ၢ်ဘၣ်က့ၤတၢ်ဆၢဒီးဖဲန့ၣ်န့ၣ် ယအုၣ်ဘၣ်ယသးလၢတၢ်အိၣ်ဖှိၣ်ပူၤတဘျီစ့ၢ်ကီးဒ်န့ၣ်လီၤ. တၢ်အံၤန့ၣ်မ့ၢ်ဒၣ် ကစၢ်ယွၤအဘျုးတၢ်ဆိၣ်ဂ့ၤလီၤ. မ့မ့ၢ်လၢပဂံၢ်ပဘါ မ့မ့ၢ်လၢပသးဒၣ်ဝဲ ဒီးပတၢ်ဆိကမိၣ်ဒၣ်ဝဲန့ၣ် တမ့ၢ်လၢပမၤအီၤကသ့ဘၣ်ဘၣ်နီၤ. ဒ်လံာ်ဖံလံးပံးအဆၢဒိၣ် 4 အဆၢဖိ 13 တဲဘၣ်ပှၤလီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤန့ၣ်လီၤ. ကစၢ်ယွၤမ့ၢ်အိၣ်ဒီးပှၤ ဒီးပမ့ၢ်နာ်အီၤလၢအဝဲမၤစၢၤပှၤသ့န့ၣ် ထီဘိတဘိယူၢ်ဃီန့ၣ် အဝဲမၤစၢၤပှၤန့ၣ်လီၤ. အလီၢ်အိၣ်ဒၣ်လၢပကဘၣ်နာ်အီၤစ့ၢ်ကီးန့ၣ်လီၤ. ဒီးယအဲၣ်ဒိးတဲစ့ၢ်ကီးအသီတဘျီ ဒီးဘၣ်လၢ ဖဲခါန့ၣ် ကဘၣ်ဒၣ်မငါနံၣ်လီၤဘၣ်နီၤ, မငါနံၣ် ဖဲန့ၣ်န့ၣ် ယလဲၤအိၣ်လၢတီကျွဲအ့ ဒီးဖဲန့ၣ်န့ၣ် ပတဲလဲၣ် ပတဲလၢပအီပီဒီးကမ့ၢ်လၢသနီၤ, ဒီးပတၢ်လဲၤခီဖျိဖိမ့ၢ် ပတဲလၢပအီပီ ပငီငါ ပတသ့ၣ်ညါတၢ် ပနာ်ညီတၢ်ဒီးကမ့ၢ်လၢသနီၤ, ဒီးဖဲန့ၣ်န့ၣ် ပှၤဆှၢန့ၢ်ယၤ message ဘၣ်နီၤ, တဲဒၣ်လၢ နမ့ၢ်လဲၤထုးအီၤစ့န့ၣ် နတၢ်ကန့ၢ်ထဲအံၤထဲန့ၣ်, ကဲအီၤပှၤဒီး အတွေ့အကြုံတအိၣ်ဘၣ်ဘၣ်နီၤ, ပတသ့ၣ်ညါတၢ်လီၤတံၢ်လီၤဆဲးဘၣ်, ဒီးပတဲဒၣ် နမ့ၢ် နဘၣ်ပၢနုာ်ဝဲဒၣ် PhonePe န့ၣ် သၢကလး, ဝံၤဘၣ်ယပၢနုာ်, ယပၢနုာ်ဝံၤဘၣ်အိၣ်ဝဲတဲဒၣ် နဘၣ်လဲၤတၢနုာ်ဒီးပှဲၤကလီၤ, အဝဲယလဲၤတနုာ် ဝဲအိၣ်ဝဲ ယတၢ်လၢာ်ဝဲဒၣ်ဘူးအီၤသၢကလီၤ, ဖဲန့ၣ်ဖဲန့ၣ်န့ၣ် ယဃ့ဝဲဒၣ် ယဃ့ဝဲဒၣ်လၢယဒ့ခွါအိၣ်တကလီၤ, ယဃ့ဝဲဒၣ်လၢယမုၢ်ဂၤအိၣ်တကလီၤ, တနံၤဘၣ်နီၤ, ယဃ့ဝံၤဘၣ်န့ၣ်န့ၣ် နောက်ဆုံးကျတော့ ယသ့ၣ်ညါလၢမ့ၢ်ဒၣ်ပှၤလီအီၣ်တၢ်လီၤဘၣ်နီၤ, ဖဲန့ၣ်န့ၣ် ဘၣ်ယအိၣ်တ့ၢ် ယကဘၣ်ဟ့ၣ်က့ၤ, ယကဘၣ်ဟ့ၣ်က့ၤပညီစ့ဘၣ်နီၤ, ယကဘၣ်ဟ့ၣ်က့ၤယမုၢ်ဂၤန့ၣ်တကလီၤ, ဒီးဘၣ်ယကဘၣ်ဟ့ၣ်က့ၤ ယဒ့ခွါန့ၣ်တကလီၤ, ယစ့န့ၣ်တအိၣ်လၢယစုပူၤနီတဘၣ်ဘၣ်နီၤ, ယစ့ ယမံတန့ၢ်ဘၣ်မံနီၤ, ခီဒီတနၤန့ၣ် ယမံတန့ၢ်ဘၣ်, ယစ့စ့ဘၣ်နီၤ, ဘၣ်ဖဲန့ၣ်န့ၣ် ယတဲ ယတသ့နီၢ်ကစၢ်ယွၤနီတစဲးဘၣ်, ယစ့စ့ဒၣ် ဘၣ်ဃ့စ့လၢယသကိးအိၣ်နီၤ, ဖဲန့ၣ်ဘၣ်န့ၣ် ယဃ့စ့လၢယသကိးအိၣ်တဂၤ, တအိၣ်ဒံးဘၣ်ဘၣ်နီၤ, တန့ၢ်ဒံးဘၣ်, ဘၣ်သီတဂၤ တအိၣ်ဘၣ်, သးတၢ်တအိၣ်ဘၣ်ဘၣ်နီၤ, ဘၣ်ထးဃ့အသီတဂၤ သးတအိၣ်ဘၣ်, ထဲလီၤတအိၣ်ဘၣ်လီၤဘၣ်နီၤ, ဖဲန့ၣ်န့ၣ် ယပလၢၢ်ဘၣ်လၢဘၣ်နီၤ ဘၣ်သ့ၣ်သ့ၣ်တဘျီခီဒုဒီး မညီတၢ်ကီတၢ်ခဲဒုအိၣ်လီၤန့ၣ်နီၤ, ပှၤအတၢ်မ့ၢ်အိၣ်နၤစ့ၢ်ကဲ တအဲၣ်ဒိးဟ့ၣ်ပှၤလၢကအိၣ်, တဘျီတခီၣ်န့ၣ်လၢတၢ်တအိၣ်နီၢ်ကီၢ်အဃိသတးန့ၣ် တအဲၣ်ဒိးဟ့ၣ်ပှၤလၢကအိၣ်ဘၣ်နီၤ, ဘၣ်ဆၣ်ဖဲန့ၣ်န့ၣ် ယဟးဃ့တၢ်မၤစၢၤလၢပှၤဂၤအိၣ်တန့ၢ်လၢနီတဘျီဖဲန့ၣ်, နီတဂၤဘၣ်န့ၣ် ယသ့နီၢ်ကစၢ်ယွၤဘၣ်နီၤ, ယတဲအီၤ ယကဘၣ်ဃ့တၢ်န့ၣ် အိၣ်တ့ၢ်ဒၣ်လီၤကစၢ်ယွၤတဂၤလီၤ, ပှၤကညီတအိၣ်လၢၤဘၣ်, တၢ်လၢပှၤကညီအန့ဆၢၣ်န့ၣ် အါတက့ၢ် တၢ်ခံသၢဒုက္ခမ့ၢ်ယွၤန့ၣ် ပတဃ့လၢကစၢ်ယွၤဘၣ်, တၢ်ခံသၢန့ၣ် ပခိၣ်လိၤဘျီလၢပှၤကညီအိၣ်လီၤဘၣ်နီၤ, ပမုၢ်လၢ်ဒၣ်လၢပှၤကညီကမၤစၢၤပှၤလီၤ, ဘၣ်ဆၣ်သနာ်က့ဒီး ပှၤကညီမၤစၢၤပှၤမ့ၢ်တန့ၢ်လၢအကတၢၢ်ဘၣ်န့ၣ် ပက့ၤဒၣ်လၢကစၢ်ယွၤအိၣ်လီၤဘၣ်နီၤ, ဖဲန့ၣ်န့ၣ် ယဃ့ဘါထုကဖၣ်ဝဲ ယတဲကစၢ်ယွၤ ယကဘၣ်ဟ့ၣ်မညီတၢ်အိၣ်ဘၣ်နီၤ, ယစ့တအိၣ်ဘၣ်, ဒီးပတမ့ၢ်အီၤပှၤမၤတၢ်ဖိစီၤပလါလဲတအိၣ်ဘၣ်ဘၣ်နီၤ, ဒီးပစ့စ့ၢ်ကီးတအိၣ်ဘၣ်, အိၣ်ဒၣ်ပထီၣ်ကၠိ ပမ့ၢ်ဒၣ်ပှၤကၠိဖိလီၤ, ယကဘၣ်ဟ့ၣ်တၢ်အိၣ်, ယဃ့ဘါထုကဖၣ်ဘၣ်နီၤ, ယတဲနမ့ၢ်မၤစၢၤယၤန့ၣ် ယကအုၣ်ယသးဘၣ်နီၤ, ဖဲန့ၣ်ခါဘၣ်လၢယလဲၤအိၣ်လၢတီဆွဲ, ယအုၣ်ယသးခါသးပှၤနံၤဘၣ်ယၤအိၣ်ဘၣ်နီၤ, လၢယလဲၤအုၣ်ယသးလၢတီဆွဲခါန့ၣ်, ပမ့ၢ်ကွၢ်လီၤပသးစီၤ မ့ၢ်လီၤလီၤနံၤလီၤန့ၣ် တၢ်မၤသီသီ ပတသ့ၣ်ညါတၢ်ပအီပီစီၤတနံၤစီၤဘၣ်နီၤ, ဘၣ်ဖဲန့ၣ်န့ၣ် ယတဲဒ်န့ၣ်ဝံၤဘၣ်န့ၣ် မုၢ်သးကဝါဝဲဒၣ် ဒီတနၤန့ၣ် ယတမံဘၣ်နီၤ, မုၢ်သးကဝါဝဲဒၣ် 4 နၣ်ရံၣ် ဖဲန့ၣ်ဘၣ်န့ၣ် ယထီၣ်လါဝဲ ယအီၣ်လီၤဝဲ ယတဲ ယကဘၣ်ဃ့စၢ်ကွၢ်လၢအဖူလၢအဆှၢယၤကၠိတဂၤအိၣ်ဘၣ်, ယသ့နီၤ ဖဲန့ၣ်န့ၣ် ယတယ့န့ၢ်ဘၣ် တသ့ၣ်ညါ မ့ၢ်ကဘၣ်ဃ့တၢ်ခီဘၣ်န့ၣ် ထိၣ်သိလီၤနီၤ, ပတကွဲအီၤလံာ်အီၤ ပတယ့န့ၢ်အီၤ ယ့ယ့န့ၢ်န့ၢ်အီၤ အိၣ်ဒၣ်လီၤလၢ သရၣ်သန်းထွန်းန့ၣ် အဝဲဆဲးန့ၢ်ပှၤဒီး ပထီၣ်ကၠိဒီး အဝဲမၤစၢၤပှၤဒီး ပကတိၤဘၣ်လၢဒၣ်တဘျီတခီၣ်လီၤ ပတယ့န့ၢ်သ့ထဲတန့ၢ်, ဘၣ်ဖဲန့ၣ်န့ၣ် ယကွဲးလံာ်ဘၣ် ယတဲအဖူဘၣ်နီၤ, ယတၢ်ကီတၢ်ခဲအိၣ်, ယကဘၣ်ဟ့ၣ်မညီစ့ဘၣ်နီၤ, ယကဘၣ်ဟ့ၣ်မညီစ့, ယတၢ်ကီတၢ်ခဲအိၣ်, မၤစၢၤယၤဘၣ်နီၤ, ဘၣ်ဖဲန့ၣ်န့ၣ် အဝဲ တတဲတၢ်နီတမံၤဘၣ်, တတဲတၢ်နီတမံၤဘၣ်တဲဧါ စးသံကွၢ်ဒုး စးသံကွၢ်မီၤယၤဘၣ်နီၤ, ဖဲန့ၣ်ဘၣ်ဆၣ်အဝဲတတဲတၢ်နီတမံၤဘၣ် ဒီးအဝဲဟ့ၣ်လီၤယၤစ့ဘၣ်နီၤ, ဟ့ၣ်လီၤယၤစ့ဒီးယသ့ၣ်ညါလၢတၢ်အံၤန့ၣ် မ့ၢ်ဒၣ် ပဃ့ဆိတၢ်လၢကစၢ်ယွၤအိၣ်ဘၣ်နီၤ, လၢယတချုးဃ့တၢ်အခါန့ၣ် ယဃ့တၢ်လၢပှၤကညီအိၣ်ဒၣ်ယၤအခါန့ၣ် တၢ်မၤစၢၤတနံၤတၢ်နီတမံၤဘၣ်, ဘၣ်ဆၣ်သနာ်က့ဒီး ဖဲလၢယဃ့တၢ်လၢကစၢ်ယွၤအိၣ်န့ၣ် ယသ့ၣ်ညါဘၣ်က့ၤလၢ ကစၢ်ယွၤအဝဲမၤစၢၤယၤ, ဒိကနၣ်ယတၢ်ထုကဖၣ် ခီဖျိလၢမၤစၢၤယၤလၢပှၤအဂၤတပတီၢ်ဘၣ်နီၤ, တမ့ၢ်လၢကစၢ်ယွၤအကိၣ်ဒီးဟဲဒီးဟ့ၣ်ယၤစ့တန့ၢ်ဘၣ်ဘၣ်နီၤ, ခီဖျိလၢပှၤအဂၤတပတီၢ်န့ၣ် အဝဲမၤစၢၤယၤန့ၣ် ယပလၢၢ်ဘၣ်ဘၣ်နီၤ, ဒ်လံာ်ဖံလံးပံးအဆၢဒိၣ် 4 အဆၢဖိ 6 တဲဘၣ်ပှၤလီၤ. သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒ်အကလုၢ်ကထါတဲဘၣ်ပှၤအသိးလီၤ. တၢ်လၢပလိၣ်ဘၣ်အိၣ်န့ၣ် ပမ့ၢ်ဃ့အီၤလၢပတၢ်ထုကဖၣ်အပူၤန့ၣ် အဝဲမၤလၢပှဲၤန့ၢ်ပှၤထီဘိစ့ၢ်ကီးန့ၣ်လီၤ. ဒီးယအဲၣ်ဒိးတဲတၢ်လဲၤခီဖျိလၢခံကတၢၢ်တခါလၢဘၣ်ထွဲဒီး ယတၢ်ဖံးလိမၤဒိးအပူၤအံၤလီၤ. လၢတချုးယစးထီၣ်ကၠိဖဲန့ၣ်န့ၣ် ယသိၣ်လိဝဲဒၣ်တီၤဘျီကၠိတၢတနံၤ ဝံၤဘၣ်ဒုန့ၣ် ယအိၣ်ဒ်န့ၣ်စ့ၢ်န့ၣ် လၢမၠိၡံဖးအီၤခါန့ၣ် ဘၣ်တၢ်မၤတဟဲတဲယၤလၢနကထီၣ်ကၠိဧါဘၣ်နီၤ, ယသးန့ၣ်အဲၣ်ဒိးထီၣ်မး ဘၣ်ဆၣ်သနာ်က့ဒီး နထီၣ်ကၠိနၤစ့ၢ်ကီးဒီး မညီဆီၣ်ထွဲနၤမ့ၢ်အိၣ်ဆိးအဆင်ပြေဒိၣ်ဘၣ်နီၤ, တမ့ၢ်လၢနထီၣ်ကၠိနၤစ့ၢ်ကီး နကဘၣ်ဟ့ၣ်တၢ်အိၣ် ကၠိလဲတၢ်လဲဒီး နကဘၣ်ပှ့ၤတၢ်နၤစ့ၢ် တၢ်လၢဘူးလၢစ့အိၣ်အဃိသတးန့ၣ် ဖဲန့ၣ်န့ၣ် ယအိၣ်ဝဲဒ်န့ၣ် ယယီမးန့ၣ် အဝဲဟဲတဲယၤဘၣ်နီၤ, တဲအနါထီၣ်လံာ်စီဆှံကၠိဧါဒီး ဒီး phone ပ့ၤန့ၣ် မညီတထူၣ်လၢ phone နီတဂၤန့ၣ် ဟဲတဲလၢခဲဘၣ် နတၢ်လဲၤမၤဒ်လဲၣ်ဘၣ်နီၤ, ဘၣ်ဖဲန့ၣ်န့ၣ် ယတထံၣ်နီၤ ယအၢၣ်လီၤတဘျီဃီလီၤ ယထးခိၣ်ဘ့ၣ်န့ၣ် ချ့တ့ၢ်လီၤ ယတဆိကမိၣ်တၢ်နီတမံၤဘၣ်, မညီပ့ၤကၤလံ phone လံဒီး အနအိ နကလဲၤကျဲစ့ၢ်ကီး ဖဲန့ၣ်တၢ်ဆၢကတီၢ်န့ၣ် မၤသးဆံးတပ့ၤဘၣ်ဘၣ်နီၤ, မညီခိးတၢ်လၢ လၢၢ်ဒိၣ်အဝ့ၢ်ပူၤ ဖဲန့ၣ်န့ၣ် မညီခိးတၢ် ဒီးနကလဲၤန့ၣ်တညီဘၣ်, မညီကဆှၢနၤစ့ၢ်ကီးတအိၣ်ဘၣ်, ဖဲန့ၣ်န့ၣ် ယတဆိကမိၣ်နီတမံၤဘၣ်, ယအၢၣ်လီၤယတဲအံၤ ယကထီၣ်ဘၣ်နီၤ, ဘၣ်တဲနမ့ၢ်ထီၣ်န့ၣ် လဲၤဆှံ phone ဒီး ဘၣ်ယလဲၤလၢ ပၢ်တၢ်အိၣ်ဖှိၣ်သရိာ်နီၤ, အဝဲန့ၣ်အဲၣ်ဒိးမၢဒၣ်လၢယဆဲးသိၣ်လိဝဲဒၣ်မိၢ်ကၠိအသီတနံၤ မ့ၢ်ဝံၤမးအဲၣ်ဒိးမၢဒၣ်လၢ ယလဲၤထီၣ်ကၠိဘၣ်နီၤ, ဘၣ်ယတဲ ယတၢ်ထီၣ်လီၤဘၣ်နီၤ, ဘၣ်ဝဲတတဲဧါနီတမံၤ တဲန့ၣ်တၢ်ထီၣ်တထီၣ်လီၤန့ၣ်, ဘၣ်ယလဲၤဝဲဒၣ်လၢ ယဃ့တၢ်မၤစၢၤလၢမညီကလဲၤဆှၢယၤလၢယကလဲၤဟံးဝဲဒၣ် file မ့ၢ်နီၤ, file န့ၣ်မညီပံးကဝံၤဒ်ကတၢ်ဆၢကတီၢ်န့ၣ်ပှဲၤလံစီၤ အိၣ်တ့ၢ်လီၤ ကၠိကထီၣ်ဘူးထီၣ်လံစီၤ, ဖဲန့ၣ်န့ၣ် ယဃ့တၢ်မၤစၢၤလၢမညီကလဲၤဆှၢယၤဒီးမညီကဆှၢယၤန့ၣ် ယဟးစးကွၢ်တဂၤခံဂၤဘီမးနံၤလီၤမ့ၢ်နီၤ, ဖဲန့ၣ်န့ၣ် ယဃ့ဘါထုကဖၣ်လၢ မုၢ်ဟါခီတခရံာ်မုၢ်ဝါဒီးယလဲၤန့ၣ် ယဃ့ဘါထုကဖၣ်မ့ၢ်နီၤ, ယတဲကစၢ်ယွၤဧၢ, ယကဘၣ်လဲၤဟံး file အံၤန့ၣ် တၢ်ဆၢကတီၢ်ဒုးစဲၤခံလံမ့ၢ်နီၤ, တၢ်ဆၢကတီၢ်တအိၣ်လၢၤဘၣ်, အိၣ်တ့ၢ်ဒၣ် တနံၤဃီန့ၣ် ပကဘၣ်မၤ ပကဘၣ်စံးဒီးပသွံၣ်ဒီးခဲလၢာ်ကစ့ ပကဘၣ်မၤဝံၤတၢ်ခဲလၢာ်လီၤ ဆိုတော့ တညီဘၣ်မ့ၢ်နီၤ, ကျဲစ့ၢ်ကီးန့ၣ် ပကလဲၤန့ၣ် တၢ်တြီမၤတံာ်တာ်အိၣ်အါမးလီၤ, ဖဲန့ၣ်န့ၣ် မညီစံးဆ့ပသ့ၣ်တၢ်အိၣ်ကွီမ့ၢ်နီၤ, ဘၣ်ယတဲဒ်န့ၣ် ဘၣ်ယဘါထုကဖၣ် ဘၣ်ယတဲမ့ၢ်ဘၣ်နသးန့ၣ် ဆှၢယၤမ့ၢ်နီၤ, ဒီးယကလဲၤတုၤ ဒီးတၢ်ခဲလၢာ်ကဘၣ်ကလဲၤအသးဘၣ်ဘျီးဘၣ်ဒါမ့ၢ်နီၤ, ဒီးယဃ့ဘါထုကဖၣ်ဝံၤမုၢ်ဝါဒီးန့ၣ် ပလဲၤနီၤ, ပလဲၤန့ၣ် ပလဲၤတုၤလၢ လၢဒိၣ်ဝ့ၢ်လၢမညီဆံးကံ ဖဲန့ၣ်မညီစံးတၢ်ဘီ ဖဲန့ၣ်န့ၣ် ပှၤစံးတၢ်ဂၤန့ၣ် အမဲာ်ဟံးအသးနီၤ, အမဲာ်ဟံးဘီန့ၣ် ကိးတ့ၢ်ပှၤဘီဒုး ပအဲၣ်ဒိးမၤကမဲာ်ဒၣ် အဲၣ်ဒိးတဲထီၣ်သ့ၣ်တၢ်ပပီနီၤ, ဖဲန့ၣ် မ်ယၤန့ၣ် ယတတဲဆၢတၢ်နီတမံၤဘၣ်, အတံၤလၢဆှၢတဂၤန့ၣ် အဝဲတဲတၢ်ခဲလၢာ်လီၤ, ဒီးပလဲၤတုၤဘီန့ၣ် ယ file န့ၣ် ပံးလံဘၣ်ဆၣ်သနာ်က့ဒီး ယလဲၤန့ၣ် ယနာ်တၢ်လၢမ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤလီၤ, မညီဟ့ၣ်လီၤယၤ file ဒီးဝဲ တဲဒၣ်နကဘၣ်မၤ နကဘၣ်လဲၤစံးနသွံၣ်ဒီး နကဘၣ်ဖျ့ပနုာ်ဘၣ်ဃးဒီး တၢ်ဆါဟံၣ်လဲၤမၤဒ်န့ၣ်ဘၣ်နီၤ, ဖဲန့ၣ်န့ၣ် ယတဲ တၢ်ဆၢကတီၢ်တအိၣ်လၢၤဘၣ်န့ၣ် မညီ နကစံးအဂီၢ်ဒီး နမ့ၢ်စံးစိၤကတံာ်တာ်ဒီနံၤ နကဟဲက့ၤန့ၣ်တညီလၢၤဘၣ်ဘၣ်နီၤ, ဖဲန့ၣ်န့ၣ် ယတဲအိ ယကလဲၤစံးလီၤ, ဖဲန့ၣ် ယလဲၤစံး မညီဟဲစံးနသးအိၣ်ပီဘၣ်ဆၣ်သနာ်က့ဒီး လၢမညီအကျါန့ၣ်ဘၣ်နီၤ ယလဲၤစံးဘၣ်လၢညါ ဒီးယတၢ်ဝံၤဝဲဒၣ်ဂ့ၤဘၣ် ဒီးယဟဲက့ၤဘၣ်ဂ့ၤဘၣ်, ဒီးယမၤလိဘၣ်တၢ် တၢတနံၤန့ၣ် ပလဲၤဘၣ်လၢကၠိ, ပလဲၤထီၣ်ဝဲဒၣ် summer class ဝံၤဘၣ် ပထီၣ်ဘၣ်ဝဲဒၣ်ကၠိန့ၣ် ကအိၣ်ဒၣ်ခံလါသၢလါလီၤဒီး တၢ်တီၢ်တၢ်သဲပသ့ၣ် တၢ်ဖးဒိၣ်လီၤဖဲန့ၣ် တၢ်မနုၤတီၢ်ဖဲန့ၣ် တီၢ်မျိုးမျိုးလီၤ ဖဲန့ၣ်န့ၣ် ပကၠိပျၢ်ဘၣ် ပကဘၣ်ဟဲက့ၤထီၣ်ဝံၤဝဲဒၣ်လၢသဝီ, ပဟဲက့ၤထီၣ်ဝဲဒၣ်လၢသဝီ ဖဲန့ၣ်ခါန့ၣ် သဝီန့ၣ် လဲၤနံၣ်ဒ်သိးဒီး နထီၣ်န့ၣ် နထီၣ်နံၣ်ခဲလၢာ်လီၤဘၣ်နီၤ, နထီၣ်လၢနကစၢ်နဟံၣ်နၤစ့ၢ်ကီးစ့ပ့ၤ, တဘျီခီယထီၣ်ကၠိန့ၣ် ယအိၣ်လၢသဝီခါန့ၣ် ပမ့ၢ်တဲ ယနာ်ကတီၢ်နီၤ, ယဖှံဒီး တဘျီခီယဖှံဒီးကးဝဲဒၣ်န့ၣ် အဝဲမညီမ့ၢ်ကွဲယၤလၢ နကဘၣ်လဲၤလၢန့ၣ်န့ၣ် ယဖှံ ယဖိယဟးစိာ်ဒီး ယဖိယလဲၤလီၤနၤလီၤ ယတကွၢ်လီၤလံာ်အပူၤဘၣ်, တဘျီခီန့ၣ် ပတၢ်ဂံၢ်စၢ်ဘါစၢ်အိၣ်ဘၣ်နီၤ, အဝဲညီမ့ၢ်က့ၤသံကွၢ်လံာ်ဘၣ် ပတီၢ်တဘၣ်လဲၤနီတဖျၢၣ်လၢၤဘၣ်တန့ၢ်ဘၣ်နီၤ, တဘျီခီပတၢ်ဂံၢ်စၢ်ဘါစၢ်အိၣ်န့ၣ် ဒီးဘၣ်လၢခံနံၣ်တနံၣ်ယထီၣ် တၢတနံၣ်ဝံၤဘၣ် ခံနံၣ်တနံၣ်ယကဘၣ်ထီၣ်န့ၣ် ဖဲန့ၣ်အလဲတနံၣ်လၢၤဘၣ်ဘၣ်နီၤ, ဟံၣ်န့ၣ် သဝီန့ၣ် လဲဟါမၢ်ခဲလၢာ်ကစ့ လဲတအိၣ်လၢၤဘၣ် ဘၣ်ကဘၣ်ဟးဃုတၢ်လီၢ်, ဘၣ်ဖဲန့ၣ် ယလဲၤဝဲဒၣ်လၢတီကျွဲဘၣ်နီၤ, ယလဲၤတီကျွဲဒီး ယလဲၤထီၣ်ဖဲန့ၣ် ယထီၣ်ဝံၤဘၣ်ဒ်န့ၣ် တၢ်လၢပှၤကညီန့ၣ် ပတၢ်ကီတၢ်ခဲအိၣ်လီၤဘၣ်နီၤ, တဘျီတခီၣ်ပတၢ်ကီတၢ်ခဲ ပတၢ်ကိၢ်တၢ်ဂီၤန့ၣ် ပတဲမညီတသ့အိၣ်နီၤ, တၢ်လၢပတဲဘၣ်ပှၤကညီသ့အိၣ်အသိး, တၢ်လၢပတဲဘၣ်ပှၤကညီတသ့သ့ၣ်တဖၣ်န့ၣ် အိၣ်ဝဲဒၣ်ဘၣ်နီၤ, ပတဲတသ့ ပတဲတဘၣ် ဒီး တနံၤစ့ၢ်ဘၣ်နီၤ, ဘၣ်ဖဲန့ၣ်န့ၣ် ယကတဲဘၣ်မညီယတၢ်ကီတၢ်ခဲစ့ၢ်ကီး ယတဲ ယတတဲဘၣ် ယတဲတဘူၣ်ဘၣ် ယတဲလၢယတဲတဘၣ်ဘၣ်ဘၣ်နီၤ, ဒီးဖဲန့ၣ်န့ၣ် ယတတဲဘၣ် ဘၣ်ယပာ်လီၤယသးလၢ ယတထီၣ်ကၠိလၢၤဘၣ်ဘၣ်နီၤ, ယတဆဲးထီၣ်လၢကၠိလၢၤဘၣ်, ယကပာ်ပတုာ်ကွံာ် ယတၢ်မၤလိလီၤဘၣ်နီၤ, ယကပာ်ပတုာ်ကွံာ်တၢ်မၤလိလီၤ. ဖဲန့ၣ်န့ၣ် ယလဲၤမၤတၢ်လၢ စားသောက်ဆိုင် လၢဘၣ်ဃးဒီး မညီဆါအီၣ်ဒၣ်နီၤ, မညီထီၣ်ကၠိပှၤထီၣ်ကၠိဒီးပှၤဟးမၤတၢ်န့ၣ် တအိၣ်ဝဲဒီးယၤတဂၤနီၤ, ထီၣ်ကၠိတလါအံၤဒီး ကၠိပျၢ်လီၤတလါခံလါန့ၣ် နလဲၤမၤအီၣ်ဒၣ်ချိဒံးနီၤ, ယတဲလၢ ယတထီၣ်လၢကၠိဘၣ် ယပာ်လီၤယသး ယတထီၣ်လၢၤဘၣ် ဘၣ်န့ၣ် ယလဲၤမၤဘၣ် ယလဲၤမၤတလါ, ဒီးနမၤတလါ စားသောက်ဆိုင် ခါ နသ့ၣ်ညါလီၤ ပှၤဟဲအကလုာ်ကလုာ်လီၤဘၣ်နီၤ, ပှၤဟဲလၢပှၤအီသံးအတၢ်မနုၤတၢ်မတၤန့ၣ်စ့ၢ်အိၣ်ပီနီၤ, ပှၤဟဲသ့ပီ ဘၣ်ဖဲန့ၣ် ယဘါထုကဖၣ်ဘၣ်နီၤ, ယတဲ ကစၢ်ယွၤဧၢ မ့ၢ်ဘၣ်နသးလၢယကထီၣ်ဘၣ်ကၠိဘၣ်နီၤ, စးထီၣ်လၢယစးထီၣ်ကၠိကဒဲကန့ၣ် တၢ်ကီတၢ်ခဲန့ၣ်အိၣ်အကလုာ်ကလုာ်လီၤဘၣ်နီၤ, လၢယလဲၤလီၤကၠိသီသီခိၣ်တၢတနံၤန့ၣ် ယလဲၤန့ၣ် ယစ့တပာ်လၢယစုပူၤနီတဘၣ်ဘၣ်ဘၣ်နီၤ, ယလဲၤန့ၣ် ယစ့တအိၣ်ဘၣ် ဘၣ်ဆၣ်သနာ်က့ဒီး ကစၢ်ယွၤဆိၣ်ဂ့ၤယၤ ဒီးယတၢ်တၢတနံၤန့ၣ် ယမၤလိဘၣ်ဂ့ၤဂ့ၤဘၣ်လီၤ. ဒ်ပှၤဂၤပှ့ၤတၢ်အသိးန့ၣ် ယပှ့ၤဘၣ်, ပှၤဂၤအီၣ်ဘၣ်အသိးန့ၣ် ယအီၣ်ဘၣ်လီၤဘၣ်နီၤ. ဒီးလၢခဲအံၤစ့ၢ်ကီးန့ၣ် ယတဲဘၣ်နီၤ, မ့ၢ်ဘၣ်နသးလၢယကဆဲးထီၣ်ဒံး ယကမၤဘၣ်ဒ်နတၢ်ဖံးတၢ်မၤန့ၣ် ကတဲာ်ကတီၤန့ၢ် တၢ်ဆိၣ်ဂ့ၤလၢယဂီၢ်ဘၣ်နီၤ, ကတဲာ်ကတီၤန့ၢ်ကျဲလၢယဂီၢ်. ဖဲန့ၣ်အခါန့ၣ် ဘီယအိၣ်ဝဲ ယသ့ၣ်နီၣ်ဝဲဒၣ်လံာ်စီဆှံလၢအမ့ၢ်ဝဲဒၣ်လံာ်လူၤကၣ်အဆၢဒိၣ် 9, လံာ်လူၤကၣ်အဆၢဒိၣ် 9 အဆၢဖိ 62 ဖဲန့ၣ် တဲဝဲဒၣ်လၢ ဒီးယ့ၣ်ၡူးစံးဘၣ်အီၤ, ပှၤလၢအဟံးထီၣ်ထဲၣ်အဘိ ဒီးကွၢ်က့ၤတၢ်ဆူအလီၢ်ခံန့ၣ် တကြၢးဘၣ်ဒီးယွၤအဘီအမုၢ်နီတဂၤဘၣ်. ယသ့ၣ်နီၣ်န့ၣ်ဘၣ်နီၤ, ဘီယတဲမ့ၢ်ယကလီၤဂာ်လၢ တၢ်ဒ်အံၤဘၣ်နီၤ, ယစးထီၣ်လံယခီၣ်ခါလၢယကမၤကစၢ်ယွၤအတၢ်မၤလံ ဘၣ်ဆၣ်သနာ်က့ဒီး တၢ်ကီတၢ်ခဲဟဲအိၣ်ထီၣ်တဘျီဃီန့ၣ် မၤသးသးလၢယပဲပှ့ၤကစၢ်ယွၤအတၢ်မၤပီနီၤ, ယဃုဒၣ်လၢယကစၢ်ယဂီၢ်လီၤပီနီၤ, ယအိၣ်ကျဲးစၢးက့ၤလၢ ယကစၢ်ယဂီၢ်လီၤ. ဒီးဖဲန့ၣ်န့ၣ် ယသ့ၣ်နီၣ်က့ၤလံာ်စီဆှံတဆၢနံၤ ဒီးယဘါထုကဖၣ်, ဒီးလၢဒ်ယဘါထုကဖၣ်အသိးလီၤ အဆၢကတီၢ်ဘၣ်လၢယကဘၣ်က့ၤမၤလိက့ၤတၢ်ဒီး ယဟဲက့ၤမၤလိဘၣ်ကဒီးတၢ်လီၤပီနီၤ, ယမ့ၢ်လဲၤမၤဘၣ်နၤစါက့တၢ်နၤစါက့လီၤ, တၢ်ဆၢကတီၢ်ဘၣ်လၢယကဘၣ်မၤလိတၢ်န့ၣ် ကစၢ်ယွၤကတဲာ်ကတီၤက့ၤတၢ်လၢယဂီၢ်, ဒီးယဟဲက့ၤမၤလိဘၣ်က့ၤတၢ်ဂ့ၤဂ့ၤဘၣ်လီၤ. တၢ်အံၤန့ၣ်မ့ၢ်ဒၣ်ကစၢ်ယွၤအဘျုးတၢ်ဆိၣ်ဂ့ၤလီၤပီနီၤ. မ့တမ့ၢ်လၢကစၢ်ယွၤအဘျုးတၢ်ဆိၣ်ဂ့ၤန့ၣ် တမ့ၢ်လၢ ပကမၤလိဘၣ်တၢ်ဘၣ်ပီနီၤ, ဒီးလၢတၢ်ဆၢကတီၢ်တၢ်အိၣ်သးဒ်သိးအံၤအဖီခိၣ်န့ၣ် ပသဝီန့ၣ် လဲၤတန့ၢ်ဘၣ်, ဒီးဘၣ်လဲၤအိၣ်တီက့အိၣ်ဝဲတီက့တၢ် လဲၤတန့ၢ်ဃုာ်အဒီးဘၣ်. ဘၣ်ဒီးနကဘၣ်ဟးဃုက့ၤဒၣ်တၢ်လီၢ်တတီၤဝံၤတတီၤ ယထီၣ်ကၠိန့ၣ် ယထီၣ် 3 နံၣ်တနံၣ်နၤစါက့ ယဟးတၢ်လီၢ်တကူလီၤ, ယထီၣ်လၢ တီက့အ့, ဘၣ်ယလဲၤလၢ ယွၤမၤကံ, ဘၣ်ယလဲၤလၢဝၤဒိၣ်ကျါ, ယဟးပသ့တၢ်လီၢ်န့ၣ်စိာ်လီၤပီနီၤ, မ့ၢ်တၢ်ယထီၣ်ကၠိအံၤစိၤ ယဟးပသ့တၢ်လီၢ်န့ၣ်ကဝးလီၤပီနီၤ. ဘၣ်ဆၣ်သနာ်က့ဒီး မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်ဒၣ်ကစၢ်ယွၤအဘျုးတၢ်ဆိၣ်ဂ့ၤလီၤ. ဖဲလၢပဘၣ်ကီဘၣ်ခဲ ပဘၣ်ကိၢ်ဘၣ်ဂီၤအဆၢကတီၢ်န့ၣ် ပမ့ၢ်ဃ့တၢ်လၢအဝဲအိၣ်န့ၣ် အဝဲမၤစၢၤပှၤထီဘိလီၤန့ၣ် ပဝဲကိးဂၤဒဲးဒုးပပလၢၢ်ဘၣ်လီၤပီနီၤ, ဒီးပသ့ၣ်ညါဘၣ်စ့ၢ်ကီးလီၤ. ကစၢ်ယွၤန့ၣ် အဝဲ မၤစၢၤပှၤထီဘိလီၤ. တလိၣ်လၢ ပကဘၣ်ပျံၤတၢ်ဘၣ်ပီနီၤ, တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဃ့တၢ်လၢကစၢ်ယွၤအအိၣ်န့ၣ် မ့ၢ်ပကၢၢ်ဧါ, မ့တမ့ၢ်ပပျံၤတၢ်ဘၣ်ပီနီၤ. တဘျီတခီၣ်ပဃ့တၢ်အဘျီအါဝဲဒဲးဒီးမ့ၢ် ပဃ့ဝံၤဒီးပမၤကမၣ်, ပဃ့ဝံၤဒီးပမၤကမၣ်ဘၣ်မ့ၢ် အံၤတမ့ၢ်ကစၢ်ယွၤမ့ၢ်ဘၣ်ကပျၢ်လဲၤယၤဘၣ်, တဘျီတခီၣ်ပတၢ်ဆိကမိၣ်အိၣ်ဒ်န့ၣ်ပီနီၤ. ဘၣ်ပကဘၣ်ဃ့တၢ်လၢအအိၣ်န့ၣ် ပပျံၤတၢ်ပီနီၤ, ပပျံၤက့ၤလၢ မ့ၢ်ပဃ့ဝံၤမၤကမၣ်, ဃ့ဝံၤမၤကမၣ်, ဃ့ဝံၤဃ့ ဃ့ဝံၤဃ့လီၤပီနီၤ. မၤသးလၢပတဘှီပသးဘၣ်ဒ်န့ၣ်စ့ၢ်ပီနီၤ. ဘၣ်ဆၣ်သနာ်က့ဒီး ပှၤကညီန့ၣ် နကဘှီနသးန့ၣ်တညီဘၣ်ပီနီၤ, ပကဘၣ်ဃ့တၢ်လၢကစၢ်ယွၤကဘှီပှၤလီၤ. ပဒ်လဲၣ်ဂ့ၤဒ်လဲၣ်ဂ့ၤလီၤ, ဒ်ပတၢ်ကီတၢ်ခဲအိၣ်မ့ၢ်ဂ့ၤ, ပတၢ်ကိၢ်တၢ်ဂီၤလၢအအိၣ်သ့ၣ်တဖၣ်မ့ၢ်ဂ့ၤန့ၣ် ဒ်ပတၢ်သးဝံၣ်ဖိတဲဘၣ်ပှၤမုၢ်ကၢၢ်လီၤ. ယဘၣ်တဲဘၣ်ယ့ၣ်ၡူးလီၤ. ပမ့ၢ်တဲဘၣ်ကစၢ်ယွၤန့ၣ် အဝဲကမၤစၢၤပှၤထီဘိလီၤ. ဒီးအဝဲကဘှါရှဲန့ၢ်ပှၤ ပတၢ်ကီတၢ်ခဲသ့ၣ်တဖၣ်န့ၣ် အဝဲအကလုၢ်ကထါတဲဘၣ်ပှၤလၢလၢပှဲၤပှဲၤလီၤ. ဒီးတၢ်သးဝံၣ်ဖိလၢပသးဝံၣ်မုၢ်ကၢၢ်စ့ၢ်ကီး ဟ့ၣ်ဂံၢ်ဘါပှၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. မုၢ်တဂီၤဒီးကတီၢ်နၣ်ရံၣ်အံၤ တၢ်အုၣ်သးတၢ်လဲၤခီဖျိဖိတဆံးတက့ၢ်အံၤန့ၣ် ယနာ်စ့ၢ်ကီးလၢကဲထီၣ်ဝဲဒၣ် တၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ် ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.